ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်. အဝဲန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဒီးဆၢမုၢ်လၢ် ဘၣ်သုန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ ဒ်ပကတဲဒၣ်တၢ်ကစီၣ်ဖိတစဲးဖိန့ၣ်လီၤ. တၢ်ကစီၣ်တတၢတခါန့ၣ် အဝဲယဟံးန့ၢ်အီၤလၢ ခေတ်သစ် Media အပူၤ လၢအမ့ၢ်ဝဲဒၣ် အဝဲန့ၣ်န့ၣ် ဒုတိယဗိုလ်မှူးကြီး သန်းပယ်ထွန်း အသးသမူတသံဝဲဒၣ်ဘၣ်, အသးသမူတသံဝဲဒၣ်ဘၣ်, တၢ်ဂ့ၢ်တၢတခါ ဒီးတၢ်ဂ့ၢ်ခံခါတခါန့ၣ် အဝဲယအဲၣ်ဒိးတဲဖျါထီၣ်ဝဲဒၣ် ဘၣ်ဃးဒီးပယီၤတၢ်ကစီၣ်ဟးထီၣ်တခါလၢအဝဲန့ၣ်န့ၣ် MOD ကက့ၤမၤသကိးတၢ်ဒီးအဝဲသ့ၣ်န့ၣ်လီၤ. ဒီးသၢခါတခါန့ၣ် အဝဲဘၣ်ဃးဒီး အဝဲ RCSS ဒီးအဝဲန့ၣ် SSPP လဲၤ ခီပညီန့ၣ် နၢ်ပၢၢ်ဝဲဒၣ်ပယီၤလၢတၢ်ဟ့ၣ်အကျိၤအကျဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢယအဲၣ်ဒိးတဲ ဒီးတၢ်ကစီၣ်အဂုၤအဂၤသ့ၣ်တဖၣ်န့ၣ်လီၤ. တၢ်ကစီၣ်တတၢတခါန့ၣ် အဝဲယဟံးန့ၢ်အီၤလၢ ခေတ်သစ် Media အပူၤန့ၣ်လီၤ. ဒီးကွဲးဝဲဒီးတဲဖျါထီၣ်ဝဲဒၣ်ဘၣ်ဃးလၢ တနံၤညါအံၤ အဝဲန့ၣ်န့ၣ် ပယီၤအသုးခိၣ်ဖိတဂၤလၢအမ့ၢ်ဝဲဒၣ် သဲးပဲးထိ သဲးပဲးထိန့ၣ် အဝဲခီပညီန့ၣ် အိၣ်ဝဲဒၣ်ဒီး ခီပညီန့ၣ် မ့ၢ်ဝဲဒၣ်ပှၤတီခိၣ်ရိၣ်မဲဝဲဒၣ် တၢ်ဒုးတၢ်ယၤလၢအဝဲန့ၣ်န့ၣ် မူကိးမ့ၢ်နီၤ လၢအမ့ၢ်ဝဲဒၣ် Lucky Man Hotel န့ၣ် ပှၤလၢတီခိၣ်ရိၣ်မဲတၢ်န့ၣ် အမ့ၢ်ဝဲဒၣ်အဝဲန့ၣ်လီၤ. ဒီးလၢန့ၣ်အမဲာ်ညါန့ၣ် ဖဲအဝဲတီခိၣ်ရိၣ်မဲတၢ်အခါန့ၣ် ပှၤဆိကမိၣ်လၢအကသံ ဘၣ်ဆၣ်ဒီးအဝဲပှၤစံၣ်ဖျိးအကျါန့ၣ် အဝဲပာ် ဒီးစံၣ်ဖျိးဝဲဒၣ်န့ၣ် ကအိၣ်ဝဲဒၣ်ဖဲပှၤဂၤ 10 န့ၣ်လီၤ. ဒီးပှၤန့ၣ်မ့ၢ်ဝဲဒၣ်စီၤမ့ထိအဖိဒိၣ် ဒီးမၤဝဲဒၣ်တၢ်ဒ်စီၤမ့ထိတဲလီၤအသိး ဒီးမၤဝဲဒၣ်လၢလၢပှဲၤပှဲၤ ဟ့ၣ်လီၤဝဲဒၣ်တၢ်ကလုၢ်လၢလၢပှဲၤပှဲၤ လၢတၢ်ဒုးဆၢက့ၤဝဲဒၣ် PDF ဒီးအဝဲန့ၣ်န့ၣ် ပကတဲတၢ်ဒုးဆၢက့ၤဝဲဒၣ် PDF ဒီးအဝဲန့ၣ် KIA KIO သ့ၣ်တဖၣ် ပှၤပယီၤတၢ်ဖိသ့ၣ်တဖၣ်ကိးဂၤဒဲး တ့ၢ်တ့ၢ်ဖျုဖျုနီၤ. ဘၣ်ဆၣ်ဒီးလၢဆၢကတီၢ်နၣ်ရံၣ်အံၤ ပှၤဆိကမိၣ်လၢကသံ ဘၣ်ဆၣ်သနာ်က့န့ၣ် တသံဝဲဘၣ် ဒီးဃ့ၢ်ပူၤဖျဲးအသးန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဝဲန့ၣ်တတၢတခါ ဒီးဆူမဲာ်ညါတခါ ယအဲၣ်ဒိးတဲဖျါထီၣ်ဝဲဒၣ် တၢ်ကစီၣ်န့ၣ် အဝဲယဟံးန့ၢ်လၢ ခေတ်သစ် Media ပူၤန့ၣ်လီၤ. တၢ်ကစီၣ်အဝဲန့ၣ်န့ၣ် ကွဲးပာ်ဖျါထီၣ်ဝဲဒၣ်လၢ ပယီၤအသုးလၢအိၣ်ဝဲဒၣ်ဖဲမဟါန့ၣ် ပ့လဲၣ်ပူၤ မြို့နယ် ပ့လဲၣ်ပူၤအဝ့ၢ်ပူၤန့ၣ် ပကတဲလၢ စကဲ စကဲတဲမ့ၢ်နီၤ ဒီးပယီၤလၢအိၣ်ဖဲန့ၣ်သ့ၣ်တဖၣ်န့ၣ် အဝဲဟ့ၣ်လီၤကွံာ်အသး ဒီးဟ့ၣ်လီၤအသးဒီး ပကတဲလၢဟ့ၣ်လီၤအသးဒီးကျိဒီးဝးဒီးပှၤမၤန့ၢ်အကျိ ဒီးဟ့ၣ်လီၤအသးဒီးအဖိအမါခဲလၢာ်န့ၣ် ကအိၣ်ဝဲဒၣ်ပှၤ 400 ဘျဲၣ် ဒီးကျိတၢ်စုကဝဲၤနာ်က့ ပှၤမၤန့ၢ်အတၢ် ကအိၣ်ဝဲဒၣ် 400 အဘျဲၣ်လၢန့ၣ်လီၤ. ဒီးပကွၢ်က့ၤလၢတၢ်အိၣ်သးဒ်န့ၣ်အဃိသတးန့ၣ်န့ၣ် တုၤလၢပှၤမၤန့ၢ်အီၤန့ၣ် မၤန့ၢ်စ့ၢ်ကီးဒီးအဝဲန့ၣ် တၢ်မူၤတၢ်ဘိး လၢအမ့ၢ်ဝဲဒၣ် အခီပညီန့ၣ် လၢအမ့ၢ်ဝဲဒၣ် ပကတဲလၢ ခီပညီန့ၣ် မၤန့ၢ်ဝဲဒၣ်တၢ်မူၤတၢ်ဘိလၢအမ့ၢ်ဝဲဒၣ် ဘ့ဖၠိၣ်မ့ၢ်နီၤ ဘ့ဝါ ဘ့ဝါန့ၣ် အဘိၣ် 80 အဘျဲၣ်န့ၣ်လီၤ. ဒီးပှၤမၤန့ၢ်တၢ်န့ၣ် အိၣ်ဝဲဒၣ်ဒီးနီၣ်ဂံၢ်နီၣ်ဖီလီၤတံၢ်လီၤဆဲးန့ၣ်လီၤ. ဒီးပကွၢ်က့ၤလၢ ပယီၤအသုးသ့ၣ်တဖၣ်န့ၣ် အိၣ်လၢတၢ်မဲာ်ညါသ့ၣ်တဖၣ်န့ၣ် အဝဲ သူဝဲဒၣ်တၢ်မူၤတၢ်ဘိဒ်အမ့ၢ်ဝဲဒၣ် ဘံယါမါသ့ၣ်တဖၣ်န့ၣ် တုၤလၢပှၤမ့ၢ်မၤန့ၢ်အီၤန့ၣ် အဝဲပှၤမၤန့ၢ်စ့ၢ်ကီးဝဲဒၣ် ဒီဒူၣ်ဒီထၢ ဒီးအိၣ်ဝဲဒၣ်ဒီးတၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် တုၤလၢအသူဝဲဒၣ်တၢ်ဝဲန့ၣ်ဒီး အဝဲတသ့ၣ်တဖၣ်တသ့ၣ်ညါလီၤအသး, ဒီးအဝဲသ့ၣ်တဖၣ်တပျံၤတၢ်ဖုးတၢ်, ဒီးအဝဲသ့ၣ်တဖၣ်န့ၣ် တပျံၤတၢ်ဖုးတၢ်ဘၣ်ဒီးတကးဒံးဘၣ်န့ၣ် အိၣ်ဒီးတၢ်သူၣ်ဒိၣ်သးဒိၣ်အတုၤဒၣ်လဲာ်လၢတသ့ၣ်ညါလၢၤတၢ်ဘၣ်န့ၣ် အဝဲအိၣ်ဝဲဒၣ်န့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲအီၤတခါန့ၣ်လီၤ. အဝဲန့ၣ်စ့ၢ်ကီးန့ၣ် ခေတ်သစ် Media ကွဲးပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ပကွၢ်ကဒါက့ၤလၢရခၢၣ်ကီၢ်န့ၣ်နီၤ, ရခၢၣ်ကီၢ်န့ၣ် အဝဲ စကခ န့ၣ် ပကတဲလၢ စကခ န့ၣ် အိၣ်ဝဲဒၣ်သၢဘ့ၣ် လၢအမ့ၢ်ဝဲဒၣ် စကခ 5, စကခ 19 ဒီး စကခ 9 န့ၣ်လီၤ. ဒီးပကွၢ်က့ၤလၢရခၢၣ်အတၢ်ကျဲးစၢးအသိးန့ၣ်န့ၣ် ခဲအံၤန့ၣ် အဝဲ စကခ န့ၣ် ပှၤမၤန့ၢ်လၢ စကခ 9 ဒီး စကခ 15 န့ၣ်လီၤ. မ့မ့ၢ်လၢ စကခ အဝဲန့ၣ်န့ၣ် 5 ဟီဒုး အဝဲပှၤမၤတန့ၢ်ဒံးဘၣ်, တၢ်ဒုးတၢ်ယၤဒုးဆူၣ်လီၤန့ၣ်လီၤ. ဒီးပယီၤခဲအံၤန့ၣ် ဂုၤက့ၤအခံလၢဝ့ၢ်ပူၤဒီးအဝဲန့ၣ်န့ၣ် ပာ်လီၤသးလၢကခီဝဲဒၣ်တၢ်ဒုးတၢ်ယၤဒီး AA အဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်ကွဲးပာ်ဖျါထီၣ်စ့ၢ်ကီးဝဲဒၣ်ဒ်န့ၣ်န့ၣ်လီၤ. ပယီၤန့ၣ် ဂုၤက့ၤအခံတဆီတဆီဒီး တုၤလၢဝ့ၢ်ပူၤသ့ၣ်တဖၣ်ဒီး အဝဲန့ၣ်န့ၣ် ကမၤမိၣ်မၤနီၢ်တၢ် ဒီးကမၤတၢ်လီၤန့ၣ် အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ အဝဲပအဲၣ်ဒိးပာ်ဖျါအီၤန့ၣ်လီၤ. ဒီးဆူညါတခါ အဝဲန့ၣ် ယဟံးန့ၢ်လၢပယီၤအဝဲန့ၣ် အမဘသ အလံာ်ပူၤကွဲးဝဲဒၣ်လၢ နာ်က့န့ၣ် ပကဘၣ်ပလီၢ်သးလၢတၢ်ဂ့ၢ်တခါအံၤ အဝဲကွဲးဒၣ်ဒ်လဲၣ်န့ၣ် လီၤဆီဒၣ်တၢ်လၢ MOD န့ၣ် အဝဲ မ့ၢ်ဝဲဒၣ်ပှၤတဖုလၢအကွဲးဝဲဒၣ် project ဒီးပာ်ဖှိၣ်မၤသကိးတၢ်ဒီး KNU ဒီးပာ်ဖှိၣ်မၤသကိးတၢ်ဒီး KNLA ဒီး PDF သ့ၣ်တဖၣ်န့ၣ်လီၤ. ဒီးပှၤတဖုန့ၣ်န့ၣ် ကွဲးဝဲဒၣ် project လၢအမဲရကၤ dollar န့ၣ် ကန့ၢ်ဝဲဒၣ် dollar နံၣ်ခံကလီၢ်လံန့ၣ်လီၤ. ဒီးတုၤလၢအနံၣ်ဘျီန့ၣ် စံးဝဲဒၣ်လၢ အဝဲဆဲးကျၢလိာ်အသးလၢ အဝဲန့ၣ်န့ၣ် ကဟဲက့ၤပာ်ဖှိၣ်မၤသကိးဝဲဒၣ်တၢ်ဒီး အဝဲန့ၣ်န့ၣ် ကဟဲက့ၤပာ်ဖှိၣ်မၤသကိးဝဲဒၣ်ဒီး စ့ၢ်ကီးစံး န့ၣ် အဝဲန့ၣ်န့ၣ် ပယီၤသ့ၣ်တဖၣ်မၤဝဲဒၣ်ဝးဒဖၠး ဒီးတဲဝဲဒၣ်န့ၣ်လီၤ. အဝဲန့ၣ်တခါ ဒီးစံးစ့ၢ်ကီးဝဲဒၣ်လၢ အဝဲန့ၣ်န့ၣ် PDF ဖိသ့ၣ်တဖၣ်လၢက့ၤဟ့ၣ်လီၤအသးလၢ စကစ အကျါ ဒီးပာ်ဖှိၣ်ထီၣ်လိာ်အသး ဒီးပယီၤ ခီပညီန့ၣ် NLD ဟီသ့ၣ်တဖၣ်လၢအပာ်ဖှိၣ်မၤသကိးညီနုၢ်တၢ်န့ၣ် ပှၤသ့ၣ်တဖၣ်န့ၣ် အဝဲကက့ၤသိၣ်ထီၣ်ဝဲဒၣ်ဒီးကမၤဝဲဒၣ် ရွေးကောက်ပွဲ ဒီးက ခီပညီန့ၣ် ကက့ၤမၤဝဲဒၣ်ထံရူၢ်ကီၢ်သဲးလၢဝ့ၢ်ပူၤ ဒီးကပာ်ဖှိၣ်လိာ်အသးဒီး NLD လၢတဟဲထီၣ်လၢတၢ်ချၢသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်. ဒီးတၢ်ဂ့ၢ်တခါန့ၣ် ဘၣ်ဃးဒီးလၢတၢ်ဂ့ၢ်တခါန့ၣ်န့ၣ် ဆၢကတီၢ်ခဲအံၤန့ၣ် မ့ၢ်တၢ်လၢအဝဲန့ၣ်အလီၤဘၣ်ယိၣ်ဒိၣ်မးန့ၣ်လီၤ. ဒီးဒ်န့ၣ်အသိးန့ၣ် ကွဲးစ့ၢ်ကီးဝဲဒၣ်လၢ တဲဝဲဒၣ်လၢ KTLA န့ၣ် အတၢ်မၤသံဝဲဒၣ် PDF လၢဘျ့တဝဲၢ်န့ၣ်သၢဂၤ ဒီးပှၤထံၣ်န့ၢ်အီၤလၢအကၠိၣ်သ့ၣ်တဖၣ် ဒီးတဲဝဲဒၣ်လၢ KNLA တနီၤဒၣ်လဲာ်န့ၣ် KNLA န့ၣ်စ့ၢ်ကီးန့ၣ် မၤသံဝဲဒၣ် PDF န့ၣ်လီၤန့ၣ်. ဒီးလၢတၢ်ဂ့ၢ်တခါအဃိသတးန့ၣ်န့ၣ် မ့ၢ်ဝဲဒၣ်ကျဲလၢပကဘၣ်ပလီၢ်ပသး ဒီးမ့ၢ်ဝဲဒၣ်ကျဲလၢပကဘၣ်ထိးထံကၠီၤထံအီၤ တၢ်ဝဲန့ၣ်န့ၣ် ပမ့ၢ်ဝဲဒၣ်ဝဲ ပယီၤအတၢ်ဟူးတၢ်ဂဲၤ လၢအကမၤလီၤဖးဝဲဒၣ်ပှၤပၢၢ်ဆၢတၢ်ဖိ လၢအကမၤလီၤဖးဝဲဒၣ်ပှၤ ခီပညီန့ၣ် ပှၤပၢၢ်ဆၢတၢ်ဖိသုတဃူတဖိးတဂ့ၤအဂီၢ်န့ၣ် အဝဲကွဲးဝဲဒၣ်တၢ်ကစီၣ်အလိာ်ကမံလိာ်ကမၣ်န့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ. အဝဲန့ၣ်မ့ၢ်တၢ်တခါလၢပကဘၣ်ပဲာ်ထံနီၤဖးအီၤဒီးပကဘၣ်ဆိကမိၣ်န့ၣ်လီၤ. ဒီးတကတီၢ်ဃီန့ၣ် ကွဲးဝဲဒၣ်လၢသုးက့ခံဟီၣ်ကဝီၤလၢယံာ်ဒၣ်ဆံးန့ၣ် ဆၢကတီၢ်ခဲအံၤန့ၣ် အဝဲ PDF ဒီး KNU သ့ၣ်တဖၣ် ပာ်ဖှိၣ်ထီၣ်လိာ်အသး ဒီးကနုာ်လီၤဝဲဒၣ်ဆူ အဝဲန့ၣ်န့ၣ် နေပြည်တော်အဂီၢ်န့ၣ် အဝဲပကတဲလၢ ခီပညီန့ၣ် အိၣ်ဒၣ်လၢကကူထံဒီးကနုာ်လီၤဝဲဒၣ်န့ၣ်လီၤန့ၣ် အဝဲ တၢ်ကစီၣ်န့ၣ် ဟးထီၣ်ဝဲဒၣ်လၢအဝဲသ့ၣ်တဖၣ်အသဲအဝဲ ဒီးတဲဝဲဒၣ်န့ၣ်လီၤ. အဃိသတးန့ၣ် တၢ်ကစီၣ်သ့ၣ်တဖၣ်န့ၣ် မၤတမၤဒီး အိၣ်ဒၣ်လၢပတၢ်ကနၣ်ဒီးပတၢ်ဆၢတဲာ်လီၤ. ဘၣ်ဆၣ်ဒီးမ့မ့ၢ်လၢကွဲးဒၣ်လၢ KTLA KNLA မၤသံဝဲဒၣ် PDF န့ၣ် တၢ်ဝဲန့ၣ်န့ၣ်မ့ၢ်ဒၣ် ဖၠၣ်ဆံးယ့လၢကမၤလီၤဖးဝဲဒၣ် PDF ဒီး အဝဲ KTLA မ့ၢ်ဂ့ၤ KNLA မ့ၢ်ဂ့ၤအဂီၢ်န့ၣ် အဝဲမ့ၢ်တၢ်တခါလၢပဘၣ်ပလီၢ်ပသးဒီး ပကဘၣ်ပဲာ်ထံနီၤဖးန့ၣ်လီၤ. အဝဲသ့ၣ်တဖၣ်န့ၣ် ခွဲးထီၣ်ဝဲဒၣ်တၢ်ကယီကယီန့ၣ်လီၤ. ဒီးဒ်န့ၣ်အသိးန့ၣ်လၢ အဝဲန့ၣ်န့ၣ် ပထံၣ်ဘၣ်လၢမၤတလ့ မ့ၢ်ဂ့ၤ ဝ့ၢ်တကူၣ်မ့ၢ်ဂ့ၤန့ၣ် ခဲအံၤန့ၣ် ဘၣ်ဃးလၢတၢ်ဒုးတၢ်ယၤလၢ ရခၢၣ်တပၤန့ၣ် အဝဲဆူၣ်ဒီးအဝဲဆူၣ်ဝဲဒၣ်လၢတၢ်ဒုး အဃိသတးန့ၣ် ဒုးအိၣ်ထီၣ်ဝဲဒၣ် လူမျိုးရေး အထံကယိၤ ခီပညီန့ၣ် ဒုးအိၣ်ထီၣ်ဝဲဒၣ် တၢ်သဘံၣ်သဘုၣ်လၢကလုာ်အတၢ်သဘံၣ်သဘုၣ်သ့ၣ်တဖၣ်န့ၣ်အါမး အဃိသတးန့ၣ် စံးဝဲဒၣ်လၢ ရခၢၣ်လၢအဆါအီၣ်တၢ်လၢ မၤတလ့မ့ၢ်ဂ့ၤ လၢခုပူၤဝ့ၢ်ပူၤတတီၤလၢ်လၢ်န့ၣ် အဝဲန့ၣ် ခီပညီပှၤကဘၣ်ဟ့ၣ်အီၤ sanction ခီပညီန့ၣ် ထံဖိကီၢ်ဖိတဂၤလၢ်လၢ်န့ၣ် တဘၣ်အီၣ်ဝဲဒၣ် ပကတဲလၢ ရခၢၣ်အတၢ်အီၣ်သ့ၣ်တဖၣ်ဘၣ်. အဃိသတးန့ၣ်န့ၣ် တၢ်ဂ့ၢ်အဃိသတးန့ၣ်မ့ၢ်ဝဲဒၣ်ဒုးအိၣ်ထီၣ်ဒၣ် ဒီးအဝဲန့ၣ်န့ၣ် ပကွၢ်က့ၤလၢတၢ်မၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ထီဒါဝဲဒၣ် ဒ်သိးအဝဲန့ၣ်န့ၣ် ကလုာ်ဂ့ၢ်ဝီမ့ၢ်နီၤ, မ့ၢ်ဝဲဒၣ်တၢ်ဒုးအိၣ်ထီၣ်ဒၣ်ပဋံပက္ခ ဒီးလၢနမဲာ်ညါန့ၣ်လၢ AA ဒီး အဝဲန့ၣ် ARSA ဒုးလိာ်အသး ARSO ARSA ဒုးလိာ်အသးနာ်က့န့ၣ် မ့ၢ်ဒၣ်ပယီၤဒုးအိၣ်ထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် ပဘၣ်ပလီၢ်ပသးလၢ တၢ်ဒ်ဆၢအဝဲန့ၣ် ဒ်သိးလၢအဝဲန့ၣ်န့ၣ် ပကတဲချဲးစတြူးအိၣ်ထီၣ်ဒိၣ်ဒိၣ်မုၢ်မုၢ်လၢ BGF ဒီး KNU အဘၢၣ်စၢၤ, KTLA ဒီး KNU အဘၢၣ်စၢၤ, ဒီးအဝဲန့ၣ်န့ၣ် DKB ဒီး KNU အဘၢၣ်စၢၤ, DKB ဒီး KNLA အဘၢၣ်စၢၤ, PC အဘၢၣ်စၢၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ရ့ဒိၣ်ကတၢၢ်လၢပဘၣ်ပလီၢ်ပသး ဒီးပကဘၣ်ကွၢ်ဆၢၣ်မဲာ်သကိးအဆူမဲာ်ညါ လၢတၢ်စံးတၢ်ကတိၤ အကလုာ်ကလုာ်န့ၣ်မ့ၢ်ဝဲဒၣ်ပမူပဒါ လၢပကဘၣ်မၤန့ၣ်လီၤ. ဒုၣ်ဒါတၢ်မၤဒီးဒုၣ်ဒါမၤဝဲ, ဒီးပပှၤကလုာ်တၢ်မၤဒီးပမူပဒါအိၣ်လၢပကဘၣ်မၤန့ၣ်လီၤန့ၣ် အဝဲဒၣ်လၢယအဲၣ်ဒိးတဲ. ဒီးဆူညါတခါန့ၣ် ယအဲၣ်ဒိးပာ်ဖျါထီၣ်ကွံာ်ဝဲဒၣ်လၢ အဝဲစံးဝဲဒၣ်လဲၣ်န့ၣ် တၢ်လၢ SSPP ဒီး SSA န့ၣ် မ့ၢ်ဝဲဒၣ်ပှၤတဖုလၢအသးလီဝဲဒၣ်ကျိၣ်စ့န့ၣ်လီၤ. ဆၢကတီၢ်ခဲအံၤန့ၣ် အဝဲသ့ၣ်တဖၣ်တဒုးတၢ်ဘၣ်. နာ်က့န့ၣ် ဒ်သိးလၢပယီၤသ့ၣ်တဖၣ်လဲၤကဖျိအဂီၢ်န့ၣ် ပယီၤမ့ၢ်ဟ့ၣ်အစ့ဒီးပျဲပယီၤ, ဒီးပှၤကညီမ့ၢ်ဟ့ၣ် MNDAA ဒီး AA သ့ၣ်တဖၣ်မ့ၢ်ဟ့ၣ်အစ့န့ၣ် အဝဲသ့ၣ်တဖၣ်ပျဲဝဲန့ၣ်လီၤန့ၣ် အဝဲပယီၤသ့ၣ်တဖၣ်ကွဲးထီၣ်ဝဲဒၣ်ဒ်န့ၣ်. ဒီးလၢတၢ်ဂ့ၢ်တခါအံၤအဃိသတးဒီး မ့ၢ်တၢ်လၢအလီၤဆိကမိၣ်ဆိကမးဒိၣ်မး လၢပကဘၣ်ပလီၢ်ပသး, ဒီးတကးဒံးဘၣ်န့ၣ် စံးဝဲဒၣ်ပာ်ဒ့ၣ်ပာ်ကမၣ်ဃုာ်စ့ၢ်ကီးဝဲဒၣ်ဒီးအဝဲန့ၣ်န့ၣ် ဝး, စံးဝဲဒၣ်လၢမ့တမ့ၢ်လၢဝးအဃိသတးန့ၣ်န့ၣ် ခီပညီန့ၣ် ပကတဲလၢ အဝဲသ့ၣ်တဖၣ်န့ၣ် နုာ်လီၤဒုးဝဲဒၣ် 1027 အတၢ်ရဲၣ်တၢ်ကျဲၤ operation တန့ၢ်ဘၣ်န့ၣ် အဝဲပာ်ဒ့ၣ်ပာ်ကမၣ်ဒီးဝးနီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ယအဲၣ်ဒိးတဲဒုးနၢ်ဟူသုန့ၣ်လီၤ. မ်ပကလီၢ်ပသကိးပသးလၢတၢ်အိၣ်မူအိၣ်ဂဲၤ တၢ်စံးတၢ်ကတိၤကိးဂၤဒဲးန့ၣ် မ့ၢ်ဝဲဒၣ်ယတၢ်လၢယအဲၣ်ဒိးတဲ ဒီးဒုးနၢ်ဟူသုဝဲန့ၣ်လီၤ.